ဒီးအိၣ်ဆူၣ်လီၢ်ကီနီၤ, ဟဲတုၤလၢလ့ကူနီၤ, ကဒိးန့ၢ်သုဒ်, ထံၣ်ဧါနီၤ, လ့ကူ လ့ကူနီၤ, လ့ကူ လ့ကူ ဒ်အံၤနီၤ, လၢအန့ၣ် ဒ်မ့ၢ်ဒၣ်သ့ၣ်ဟဲနီၤ, ဟဲနီၤ, လၢန့ၣ်တံၤဒါ နီၤ. ကီၢ်ဒၢလၢ ထံၣ်ဧါန့ၣ် ကီၢ်ဒၢလီၤစဲးတုၤလၢခီၣ်ထံးန့ၣ်နီၤ, ဖဲ video နီၤ ဝဲန့ၣ်နီၤလီၤ, နဟဲဖဲလဲၣ် အံၤ, ဟဲလၢမီကၢ, အိၣ်လၢမီကၢ ဟဲလၢလ့ဖိ, ခဲအံၤနအိၣ်လီၤ, အိၣ်လၢလ့ဖိယၤ, အိၣ်လ့ဖိ, နဟဲလၢမနုၤလၢကူဧါ, ဟဲလၢကူပူ ၤ, လၢကူ, ဒ်မ့ၢ်ဒၣ်ဟဲလၢကူနီၤ, န့ၣ်ဒီးဆဲးတဖိဝဲလၢလ့, ဘဲကၠီအိၣ်ဆဲးလဲၤလိၤလီၤန့ၣ်, ဘဲကၠီအိၣ်ဒိတဂၤလီၤ, တကလဲၤထီၣ်ဒိ, လၢန့ၣ် ဒိလဲၤလိၤ, ကီၢ်ဒၢကဘၣ်ထံးနီၤ, ဘၣ်ဒီးကီၢ်ဒၢကဘၣ်ထံးနီၤ မၤမ့ၢ်ဂ့ၤနီၤ, camera ဒၢန့ၣ် အကဘၣ်ထံးမၤမ့ၢ်ဂ့ၤ လၢန့ၣ်, ယကလဲၤထီၣ်လၢ ယတုၤလၢကူ ယပၢ်ဘၣ်ခိၣ်န့ၣ်, လဲၤဝဲလီၤလၢကူနီၤ, ပၢ်ဘၣ်ခိၣ်မးလၢန့ၣ်, ယပၢ်ဘၣ်ခိၣ်န့ၣ်, ဒ်န့ၣ်, ကူပူၤ, ပှၤသးပှၢ်ဘၣ်ခိၣ်မး, ဟဲလၢကူ ဟဲဘၣ်ခိၣ်လၢကူ, အကပၤလီၤ, လ့ကူကွၢ်, အိၣ်ဒီးဃုနၤလၢစံးသဝံလံၣ်ဃီ, ပှၤကိးတၢ်အီၤလၢလံန့ၣ်, အိၣ်ဒီးမ့ၣ်အူသကၢနီၤ, ပၢ်ဘၣ်ခိၣ်န့ၣ် တရားတော်များကို ရောက်လိုပါ၏ရှင်မြတ်ဗျာ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ လိာ်ကွဲတဂၤလီၤ, လိာ်ကွဲတဂၤလီၤ. တတိယံပိ ဗုဒ္ဓံ သရဏံ ဂစ္ဆာ မိ။ မၤဆီလီၤတၢ်ခါအံၤလဲၣ်, နၤန့ၣ်, ယဲအံၤ, နၤ, လိာ်ကွဲဆီလီၤတဂၤလီၤ. လိာ်ကွဲတဂၤ, လိာ်ကွဲဆီတဂၤ, လိာ်ဝဲန့ၣ်နီၤ ကူပိာ်, ကူပိာ်လၢဝဲန့ၣ်နီၤ, ဝဲသူၣ်က့ဂ့ၤမးနီၤဝဲဒီး, နဖိဒိၣ်မုၣ်လိာ်ကွဲတဂၤ, ဝဲဆီအိၣ်တဂၤလံ. ကဲ ကိးဂၤဒဲးအိၣ်ဆူၣ်လၢခီနီၤ, ဒိးပၠးန့ၢ်သုဝဲလီၤနီၤ, bye bye.